Hello, အိၣ်ဆူၣ်အိၣ်ချ့, အိၣ်ဆူၣ်အိၣ်ချ့ ပှၤကလုာ်ပှၤကညီဖိခဲလၢာ်, လၢဟီၣ်ခိၣ်ချၢခဲလၢာ်, တနံၤညါအံၤ, ထါညါအံၤ, သးအိၣ် တဲဒုးနၢ်ဟူသု လၢတၢ်ကစီၣ်ဖိတစဲးတမှဲး, တၢ်ကစီၣ်ဒုး အိၣ်ဒီဒူၣ်ဒီထၢ, ဘၣ်ဆၣ်သနာ်က့န့ၣ် ယတတဲတၢ်ကစီၣ်အသီလၢဟဲပၢၢ်ထီၣ်ခဲခဲအံၤသ့ၣ်တဖၣ်ဘၣ်. တၢ်ကစီၣ်အပၢၢ်ထီၣ်အသီခဲခဲတဖၣ်အိၣ်ဒီဒူၣ်နီၤ. အဃိန့ၣ်မ့ၢ်တၢ်လၢအလီၤသးတမုာ်ဘၣ်, လီၤသူၣ်တမုာ်သးတမုာ်ဘၣ် ခီခဲလၢာ်လီၤ. အဃိန့ၣ် သးအိၣ်တဲဘၣ်ဟူဘၣ်က့ၤယပှၤကလုာ် လၢမုၢ်မဆါတနံၤညါအံၤ ခါဆူညါပကပဲာ်ထံနီၤဖးဒီးပကအိၣ်ဒီး တၢ်ပျီသူပျီသး, တၢ်ဆိကမိၣ်ဆိကမးလၢ အဒိၣ်အယိာ် ဒီးတၢ်ထံၣ်တၢ်ကွၢ်ကၠိလၢအယံၤအထီနီၤ. သုတမ့ၢ်ပကွၢ်ကၠိဒၣ်ဖဲ တနံၤဂီၢ်တဟါဂီၢ်တဂ့ၤမ့ၢ်နီၤ, ယအဲၣ်ဒိးတဲန့ၣ်. အဃိန့ၣ် သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်ထီဘိလီၤ. မ်တၢ်ထံတၢ်တီ ကစၢ်ထူကစၢ်ယွၤ ကအိၣ်ဘၣ်ဒီးယပှၤကလုာ်, ခါဆူညါ ပပှၤကလုာ်ကအိၣ်က့ၤဒၣ်ဝဲဒီးထံဒီးကီၢ်, ဒီးကမၤနၢၤက့ၤတၢ်, ကမၤန့ၢ်က့ၤဒၣ်တၢ်သဘျ့ လၢအမ့ၢ်တၢ်စံၣ်ညီၣ်ပၢလီၤသး ဒ်ပကီၢ်ခိၣ်စီၤဘၣ်အူကၠံ နဲၣ်လီၤပာ်လီၤ ဒါလီၤပာ်ဝဲကျဲသနူသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ် ယကတဲတၢ်ဂ့ၢ်ဘၣ်ထွဲဘၣ်ဃး ကီၢ်ခိၣ်စီၤဘၣ်အူကၠံအတၢ်ကတိၤ ပှၤအါဂၤသ့ၣ်ညါဒီးပှၤအါဂၤနၢ်ဟူ တကဲတကီလၢၤဘၣ်. ဘၣ်ဆၣ်သနာ်က့န့ၣ် ပှၤအါဂၤ မၤထွဲအီၤလံဧါ, တမၤထွဲအီၤဒံးဧါန့ၣ်ဒီး ပကပဲာ်ထံနီၤဖးသကိးက့ၤ. တၢ်မ့ၢ်ကၠိကၠိန့ၣ်ဧါ ပဝဲပလဲၤတၢ်လၢကီၢ်ခိၣ်စီၤဘၣ်အူကၠံတၢ်နဲၣ်ကျဲလွံၢ်ထံၣ်လီၤ. မ့မ့ၢ်စ့ၢ်ကီးဧါ, မ့ၢ်ပလံၣ်လီၤအီၣ်သးဃီ, မ့ၢ်ပလီလီၤအီၣ်သးဃီ, မ့ၢ်ပလဲၤတၢ်ဒ်သိးဒီး ပကီၢ်ခိၣ်စီၤဘၣ်အူကၠံအတၢ်နဲၣ်ကျဲလွံၢ်ထံၣ်ကဲဃဲဧါ. မ့ၢ်တမ့ၢ်ဘၣ်ဒီးခီဒီး ပကအိးထီၣ် social media ဒီးပကလံၣ်လီၤပသးလၢ line ပူၤလၢကလံၤကျါ ဒ်သိးဒီးပှၤကနာ်အီၣ်ပှၤခီဧါ. အဃိန့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ် ယအဲၣ်ဒိးလၢ ဒီးသုးမုၢ်သံၣ်ဘိ သုးခိၣ်သုးနၢ်ပဒိၣ်ပပှၢ်သ့ၣ်တဖၣ် ယအဲၣ်ဒိးလၢသုကပဲာ်ထံနီၤဖးက့ၤ တၢ်အဆၢဝဲန့ၣ် လၢယ live တဘ့ၣ်အံၤနီၤ. ဝံသးစူၤဒီး ပှၤလၢ ကနၣ်မ့ၢ်မုာ်ဒီး share မ့ၢ်အါတစဲး, ကနၣ်မ့ၢ်ကဲဂံၢ်ကဲဘါဒီး share မ့ၢ်အါတစဲး, share တကိးလဲၤတကိးဒၣ်ဝဲလၢ ဟီၣ်ခိၣ်ဒီတဖျၢၣ်ညါ, ယအဲၣ်ဒိးတဲယဲန့ၣ်လီၤနီၤ. အဃိန့ၣ် ထါညါအံၤ ဖုကစၢၢ်အဲၣ်ဒိးတဲတၢ်ဂ့ၢ်နီၣ်ဂံၢ်တၢန့ၣ် ဘၣ်ဃးလၢပကီၢ်ခိၣ်စီၤဘၣ်အူကၠံအတၢ်ကတိၤ ထဲတဘီဖိလီၤ. ပကီၢ်ခိၣ်စီၤဘၣ်အူကၠံတၢ်ကတိၤထဲတဘီဖိန့ၣ် မ့ၢ်ပမၤထွဲအီၤန့ၢ်လံဧါန့ၣ်, အဃိန့ၣ် ပကသမံသမိးလီၤက့ၤပသးကိးဂၤဒဲး, စးထီၣ်လၢသုးဖိအဆံးကတၢၢ်တုၤလၢအခိၣ်နၢ်ဒိၣ်ကတၢၢ်တဂၤ, ဒီးကမျၢၢ်ထံဖိကီၢ်ဖိတနီၤ လၢကနၣ်ထွဲထံရူၢ်ကီၢ်သဲးကလုာ်ဂ့ၢ်ဝီသ့ၣ်တဖၣ် ပဲာ်ထံနီၤဖးသကိး, ဒီးသုးဖိသံၣ်ဖိ သုးခိၣ်သုးနၢ်သ့ၣ်တဖၣ်စ့ၢ်ကီး ပဲာ်ထံနီၤဖး ကၠီထံ ထိၣ်ထံ တယာ်ထံက့ၤနီၤ. အဃိန့ၣ် ယသးအိၣ်တဲဒ်န့ၣ်, အဃိန့ၣ် ယသးအိၣ်တဲတၢ်ဂ့ၢ် ထဲတဘီဖိဒ်လဲၣ်န့ၣ်, ပကီၢ်ခိၣ်စီၤဘၣ်အူကၠံအတၢ်ကတိၤအိၣ်ဝဲဒၣ် အနီၢ်ကီၢ်ဒီးတၢ်ကတိၤဒီးအရ့ဒိၣ်ကိးထံၣ်ဒဲးလီၤ. ဘၣ်ဆၣ်သနာ်က့န့ၣ် ခဲယကတဲဖဲတဘီဖိဖဲ ကညီတဘးပယီၤတဘး ကညီတဘးပယီၤတဘး ဒုးနဲၣ်ခဲအံၤ အနီၢ်ကီၢ်န့ၣ် တၢ်ကဲထီၣ်သး လၢတၢ်မဆူၣ်မတံၤ တၢ်မၤသံမၤဝီ တၢ်တဃူတဖိး အဃိန့ၣ် မ့ၢ်ဝဲဒၣ် ကညီတဘၣ်ပယီၤတဘၣ် အတၢ်ကတိၤတဖျၢၣ် အဃိန့ၣ် ကဲထီၣ်က့ၤသးလၢတၢ်မၤသံမၤဝီ တၢ်မဆူၣ်မတံၤ တၢ် သူၣ်ထီၣ်သးဟ့လိာ်သး တုၤမုၢ်မဆါတနံၤညါအံၤ လၢတၢ်ကတိၤဝဲန့ၣ် ဟးထီၣ်ဝံၤလီၢ်ခံန့ၣ် ပယီၤဖိအူနုၣ်သ့ၣ်တဖၣ်န့ၣ် တဲဝဲဒ်လဲၣ်န့ၣ် ခင်ဗျားတိုင်းပြည်လိုချင်ရင် တိုက်ယူ၊ ခင်ဗျားတိုင်းပြည်လိုချင်ရင် တိုက်ယူ၊ ခင်ဗျားတို့ကရင် ပြည်တစ်လက်မတောင် မပေးဘူး။ လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ, ကညီတဘၣ်ပယီၤတဘၣ်န့ၣ် ဘၣ်တၢ်ဃ့ထီၣ်ကိးသတြီထီၣ်လၢ 47 ဆၢကတီၢ်န့ၣ် တုၤလၢခဲအံၤန့ၣ် ပပှၤကလုာ်သံတ့ၢ်ဆဲးအါလံလဲၣ်, လီၤမၢ်တ့ၢ်လံဟီၣ်ခိၣ်ချၢဆဲးအါလံလဲၣ်, ဘၣ်တၢ်မၤအၢမၤသီ ဘၣ်တၢ်ဆီၣ်ဘံးဆီၣ်ဘၢအီၤ, တုၤလၢတဲက့ၤအကျိၤအကျဲတဘၣ်ဘၣ်န့ၣ် ဆဲးအါလံလဲၣ်. အဃိန့ၣ် ယအဲၣ်ဒိးတဲဟူဘၣ် ယပှၤကလုာ် လၢထံထၣ်စိအံၤမ့ၢ်ဂ့ၤ, လၢပသ့ၣ်ညီမးမ့ၢ်ဂ့ၤ, လၢခဲလၢာ်ခဲဆ့မ့ၢ်နီၤ, လၢဘျံးတဝဲမ့ၢ်ဂ့ၤ, လၢတီအူမုၢ်နုာ်မုၢ်ထီၣ်ခဲလၢာ် ကလံၤထံးကလံၤကၠီၤ အဃိန့ၣ် ယအဲၣ်ဒိးတဲဟူဘၣ်က့ၤသု လၢ တၢ်ကတိၤဖိထဲတဘီဧိၤလီၤ. ကရင်တစ်ကျပ် ဗမာတစ်ကျပ် ချက်ချင်းပြ လၢတၢ်ကတိၤတဘီဖိအဃိန့ၣ် ကဲထီၣ်တၢ်မၤသံမၤဝီအနံၣ်70ဘျဲၣ်တကတၢၢ်ဒံးဘၣ်. ကအဲၣ်ဒိးဆဲးမၤသံဝဲဆူညါဒံးအနံၣ်လၢကယၤဒံး, အဝဲန့ၣ် မီၢ်စိရိၤအတၢ် တိၢ်တၢ်ရဲၣ်တၢ်ကျဲၤ, ဘၣ်မနုၤလၢယဘၣ်တဲလၢကဆဲးမၤဝဲအနံၣ်လၢကယၤဒ်လဲၣ်. ယတဲမးမးလီၤ. သုမ့ၢ်ကနၣ်လဲၣ်န့ၣ် ယတဲမးမးလီၤ. အကျင့်စာရိတ္တပျက်အောင် လုပ်ရမည် ဒီကရင်တွေက နှစ်100 အုပ်ချုပ်ရတယ် အခဲအံၤဒုးဟးဂီၤတကဲလၢၤယၤနီၤ, သုထံၣ်ဝဲသ့ ယိၤပာ်လီၤတၢ်ကစီၣ်, တထံၣ်ပှၤဆှၢန့ၢ်ယၤပၢ်ဒီး Roger Khin အဂီၤတဘ့ၣ်, ရွှေကုက္ကိုဧါ မတၤဒုကိးဧါလဲၣ် ကိးဝဲဒၣ်မတၤဒု မြို့ လဲၣ်, ဖဲဘၣ်န့ၣ် ဟီၣ်ကဝီၤဖဲန့ၣ် Roger Khin ပၢဘၣ်ဝ့ၢ်တဖျၢၣ်ယံၤဒီး မီၤဆ့ၣ်သူးဒီးအပှၤမတၤပၢဘၣ်ဝ့ၢ်တဖျၢၣ်ခံဖျၢၣ်ယံၤ, အဃိန့ၣ်ပှၤတရၢမၤသံအါလဲလဲလီၤဒီး, အဃိန့ၣ် ပမ့ၢ်တဲဒီးပှၤကနၣ်တမုာ်ဒီး ခဲအံၤဒုး သုမဲာ်ချံမ့ၢ်တဘှံးဘၣ်ဒုးသုထံၣ်ယၤဒီးနီၤ, အဃိန့ၣ် ပှၤတရၢအံၤန့ၣ် ဆှၢပှၤဆူကုၢ်လီၢ်တကးဘၣ်, ဆှၢပှၤဒ်သိးဒီး ပပှၤကလုာ်န့ၣ် ကဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်, ပိာ်မုၣ်ဖိပိာ်မၢၤဖိသ့ၣ်တဖၣ်န့ၣ် တမၤလိမၤဒိးဘၣ်တၢ်အပျ့ၤန့ၣ် ဘၣ်ဆါလီၤဝံၤသး, ဒ်သိးဒီး ခမၤနံၤလၢညါ Cambodia အဃိန့ၣ် ခိၣ်နၢ်တရၢအံၤန့ၣ် ပှၤလၢအဒိးကိးလီၤသး KNU ခိၣ်နၢ်တရၢ KNU ခိၣ်နၢ်တၢ်ဘျၣ်, အဃိန့ၣ် တဲသုရှဲရှဲလီၤ. သုကနၣ်မုာ်ဂ့ၤတမုာ်ဂ့ၤ ယတခဲသုဘၣ်, ဖုကစၢၢ်တခဲဘၣ်, ဖုကစၢၢ်တၢ်တဲအိၣ်ဒုး ဖုကစၢၢ်ဘၣ်တဲလီၤ. အဃိန့ၣ် မီၤဆ့ၣ်သူးန့ၣ် ယပျၢ်တၢ်ကစီၣ်လၢညါတဘ့ၣ်န့ၣ် ယတဲပျီဝံၤတဘျီလံ. အီၤန့ၣ် အဟုသးအိၣ်ထီၣ်က့ၤဖဲတကီၤလီၤ. အဟုသးအိၣ်ထီၣ်က့ၤဖဲတကီၤလီၤ မ့ၢ်တကတီၤလီၤသးဘၣ်န့ၣ် အဟုသးတကီၤန့ၣ်မ့ၢ်လၢာ်ဘျီဒုး သုကနၢ်ဟူဘၣ်လၢမီၤဆ့ၣ်သူးန့ၣ်သံလီၤ. တဲဒၣ်လိၤလိၤလီၤ. ဝဲပတမၤသံအီၤဘၣ်. ပှၤလၢကမၤသံအီၤန့ၣ် ပှၤလၢနာ်အီၤဝဲ ဒီးပှၤလၢဘုၣ်လီၤအီၤသ့ၣ်တဖၣ်လီၤ. သုနာ်ယၤ သုမ့ၢ်တနာ်အိၣ်ခိးကွၢ်ဝံၤလီၤ. သုထံၣ်ဘၣ်လီၤ. မီၤဆ့ၣ်သူးန့ၣ် ကသံလၢချီၣ်ဘျ့ပူၤလီၤ. တသံလၢတၢ်ဂၢ်သွံၣ်ဂၢ်စီၤဘၣ်, သံလၢချီၣ်ဘျ့ပူၤဖးဖးလီၤ. ဒ်သိးဖှံဝဲသိး တကူးဘၣ်ဝဲဘၣ်တသ့ဘၣ်. တခါ လီၤလီၤဆဲး အဝဲမ့ၢ်ဟဲက့ၤပီၢ်ယၢ်လီၤက့ၤသး လၢပ KTLA ဟဲက့ၤထံဃီ တပျဲၢ်တဘီၣ်တဖိတလံၤ ပီၢ်ယၢ်လီၤက့ၤသး ဆီတလဲက့ၤသး ခဲလၢာ်ဒုးဘၣ်တဘၣ် မ့ၢ် ကပူၤဖျဲးကရီယၤ, ဖဲတၢ်ဆၢကတီၢ်အိၣ်ဒံးလၢအဝဲသ့ၣ်ဂီၢ်ဆၢကတီၢ်ခဲအံၤန့ၣ်, ပှၤတခါအံၤဒုးမၤတၢ်တလိၤလၢၤဘၣ်, မ့ၢ်အီၣ်လဲၣ်မၤတၢ်တလိၤလၢၤဘၣ်, မၤတၢ်တလိၤဘၣ်ဒုး ထုးန့ၢ်ပှၤလၢ ဆီၣ်လီၤပှၤလၢကလီၤဖီၣ်ဖးလီၤအဃိန့ၣ် ပမၤတပ့ၢ်ဘၣ်. ပကဲထီၣ်ပနၢ်မုာ်ဘၣ်, ပကဲထီၣ်ပနၢ်ဘၣ်အၢဒီးပပ့ၤ ပမၤတကဲဘၣ်ဒုး, ပမ့ၢ်သ့ၣ်ညါသးလၢပှၤကညီဒုး, အဝဲနထူမဃာ်မ့ၢ်ချ့ဂီၢ်, အဃိန့ၣ် ယအဲၣ်ဒိးတဲ သုးဖိသံၣ်ဖိ, KNLA သုးမုၢ်ဒိၣ် KNDO သုးမုၢ်ဒိၣ် သုးမုၢ်ဒိၣ်ခဲလၢာ် ကွၢ်သုခိၣ်သုနၢ်မၤတၢ် မ့ၢ်ထံမ့ၢ်ဆး, အဃိန့ၣ် ယအဲၣ်ဒိးတဲသု, ကညီတဘၣ်ပယီၤတဘၣ်န့ၣ် ခဲအံၤမ့ၢ်ပဒိးန့ၢ်ဘၣ်တဘျီဘျီလံဧါ, တၢ်ခွဲးတၢ်ယာ်ဝဲန့ၣ် ကယံာ်တကၢ်ပမၤတကၢ်နီၤ, အနံၣ်70ဘျဲၣ်အံၤ ပယီၤအီၣ်ခဲလၢာ်လီၤ. ပယီၤမီၢ်စိရိၤအီၣ်ခဲလၢာ်လီၤ. အဃိန့ၣ် အခဲအံၤန့ၣ် ယဲယတကိၢ်ဘၣ်နီၤ, တဲသုရှဲရှဲလီၤ. အခဲအံၤပသကိးအိၣ်ဒီဒူၣ် ပှၤလၢအဲၣ်တၢ်မ့ၢ်တၢ်တီ, ပှၤလၢဆၢထၢၣ်တဲာ်တဲာ်ဖျုးဖျုး, ဆိဆိကီးကီး, အိၣ်ဒီဒူၣ်နီၤ. အဃိန့ၣ် ခါဆူညါန့ၣ် ပတၢ်ဖံးတၢ်မၤန့ၣ် အလီၢ်ကလဲၤထီၣ်ကွ့ၢ်ကွ့ၢ်လီၤ. တမ့ၢ်လၢ ကဂုာ်ခံလၢၤဘၣ်. အဃိန့ၣ် ခဲအံၤန့ၣ် ပကမၤလိန့ၢ်က့ၤတၢ်ကညီတဘၣ်ပယီၤတဘၣ်ခဲအံၤ ပယီၤကဘၣ်ဟ့ၣ်ပှၤတဘၣ်တကးဘၣ် ခဲအံၤန့ၣ် ပကဘၣ်န့ၢ်က့ၤခဲလၢာ်, ဒ်သိးပယီၤပၢအနံၣ်70ဘျဲၣ်န့ၣ် ပကဘၣ်န့ၢ်က့ၤဝဲဒၣ်ခဲလၢာ်ကန့ၣ်, နာ်က့န့ၣ် ပယီၤန့ၣ်ကမၤတၢ်တခါခဲအံၤန့ၣ်, ပယီၤန့ၣ်ကမၤတၢ်တခါန့ၣ် ကမၤဝဲဒၣ်ဒ်လဲၣ်န့ၣ် တုၤလၢဃၣ်ဝဲမ့ၢ်တရံးလၢၤဘၣ်န့ၣ် ကဟ့ၣ်လီၤဝဲဒၣ် ကရင်ပြည်နယ် လွတ်လပ်ရေး ဘၣ်ဆၣ်သနာ်က့န့ၣ် ကရင်ပြည်နယ်ပူၤန့ၣ် ပှၤအိၣ်တဘူၣ်ဖဲဘၣ်န့ၣ် သုသ့ၣ်ညါ, ကရင်ပြည်နယ်ပူၤန့ၣ်, ဖဲကရင်ပြည်နယ်ပူၤန့ၣ် အိၣ်ဝဲဒၣ် ဘျးစဲသးဒီး ယိၤ တလၢၤ ဒီးယိၤဒိၣ်သ့ၣ်တဖၣ် အပှၤအိၣ်ဖဲဘၣ်န့ၣ် အဝဲကသွ့ခွဲဝဲဒီးဖဲဘၣ်န့ၣ် လီၤတံၢ်လံ သနာ်က့န့ၣ် ပဘၣ်ပျံၤဘၣ်ဖုးလီၤတအိၣ်ဘၣ်. သနာ်က့န့ၣ် တၢ်ကူၣ်တရၢၢ်န့ၣ်န့ၣ် မ့ၢ်ဒၣ်တၢ်မၤကမၣ်ပှၤမဲာ်လီၤ. အဃိန့ၣ် ဝဲဒုးပတခဲဘၣ်. အခဲအံၤန့ၣ် ပဝဲပှၤကညီဖိန့ၣ် ထံဂုၤကီၢ်ဂၤန့ၣ်ကွၢ်ကၠိပှၤ, ထံဂုၤကီၢ်ဂၤကွၢ်ကၠိပှၤ ဘၣ်ဆၣ်သနာ်က့န့ၣ် ကဟ့ၣ်တၢ်ဆီၣ်ထွဲမၤစၢၤန့ၣ် မ့ၢ်ကဟ့ၣ်ဘၣ်လၢကၠီၤသူဧါ ကၠီၤဂီၤ ကၠီၤဝါ ထံၣ်ယၤဝဲတဘၣ်ဘၣ်. နထံၣ်ယၤဘၣ်န့ၢ်ဝဲလဲၣ်. အဒိယၤတဂၤ ယကဲပှၤတမှံၤ ပှၤဟံၣ်တဖျၢၣ်အပူၤန့ၣ် အ့ၣ်လိာ်သးမ့ၢ်အခိဖဲလဲၣ်တဂၤဂၤ အမဲာ်ဖဲလဲၣ်တဂၤဂၤ နဒွးဘၣ်ဝဲလဲၣ်. နကွၢ်တၢ် ဘံဘူပြး, အဃိန့ၣ် အခဲအံၤန့ၣ် အဃိန့ၣ်လၢ ကၠိဝဲဒၣ်တစဲးလီၤဒံးဆၢကတီၢ်ဘၣ်န့ၣ် ယတဲမးမးလီၤ တၢ်ဂ့ၢ်တခါအံၤ ဘၣ်ဃးလၢ MDAA အ constitution ဝဲအံၤန့ၣ် မ့ၢ် တၢ်လၢအဂ့ၤလၢပဝဲတၢ်ပၢၢ်ဆၢအဂီၢ်တခါဖးဒိၣ်, အဃိန့ၣ် မၤလိၤထီၣ်က့ၤပကျဲ, မၤဘၣ်ထီၣ်က့ၤပကျဲ, အဃိန့ၣ် ပတၢ်အံၤပကျဲအံၤ လီၤဂာ်ဒ်သိးပှၤမဲာ်ဘျီၣ်လဲၤတၢ်တဘိယူၢ်ဃီလီၤ. အဃိန့ၣ် လီၤဂာ်ဒ်သိးပှၤမဲာ်ဘျီၣ်တထံၣ်တၢ်ဒီး ကလၢၢ်ကြီတၢ်မးမးလီၤ. အဃိန့ၣ် ယအဲၣ်ဒိးတဲယၤန့ၣ်, အဃိန့ၣ် ပှၤလၢအဒိးကိးလီၤသးလၢကညီဒီကလုာ်စၢဖှိၣ်ကရၢကီၢ်သူလ့ၤပဒိၣ် အဃိန့ၣ် မၤဘၣ်အၢထီၣ်အမံၤ မၤဘၣ်အၢထီၣ်အသး ဝံၤဒီးဒိးကိးလီၤသး ပိာ်ဂ့ၤလီၤသးလၢကီၢ်သူလ့ၤတဖျၢၣ်န့ၣ် ဘၣ်ဒိဆါမး အဝဲသ့ၣ်ဂီၤဒၣ် ပှၤအီၣ်လၢညၣ် ပှၤဒုးအီၣ်လၢဃံ, အဝဲသ့ၣ်ဆိကမိၣ်လၢဟိၣ်ဘံမးမးဒီး အဃိန့ၣ် အနီၢ်ကီၢ်န့ၣ် တၢ်လၢတၢ်ထဲသိးတုၤသိးန့ၣ် တဘၣ်မ့ၢ် ကၢ်သိးဒီးပှၤမၤ agreement ceasefire ဝံၤဒီးပှၤထိလီၤ NCA အပတီၢ်တမ့ၢ် တၢ်လၢ NCA န့ၣ် မ့ၢ်ဒၣ်ကုၢ်အတၢ်ဖံးတၢ်မၤဒီး နဘၣ်လဲၤဒၣ်လၢပှၤစုတီၤဖီလာ်ဝံၤဒီး federal democracy နကလဲၤမၤသကိးတၢ်ဒီးပှၤ နါစိၤတဖုန့ၣ် နကဘၣ်လဲၤကဲပျဲၢ်န့ၣ်ဒီး အဝဲတဲဝဲနၤ federal democracy ပဟ့ၣ်လီၤ special လီၤ. တဲဝဲမးမးလီၤဒီး ဘၣ်မနုၤလၢဘၣ်တဲဝဲမးမးလဲၣ်. ပှၤတမၤထွဲဒၣ်ဒီး နိုင်ငံရေးပါတီထောင်ချင်ရင် တရားဝင်ပါတီထောင်နော်။ နိုင်ငံရေးလုပ်ချင်ရင် တရားဝင်ပါတီထောင်။ မ့ၢ်အဲၣ်ဒိးမၤထံရူၢ်ကီၢ်သဲးန့ၣ် နဘၣ်ထီၣ်ထီၣ် တရားဝင် နမ့ၢ်အဲၣ်ဒိးကဲသုးအဂီၢ်န့ၣ်, နမ့ၢ်အဲၣ်ဒိးကဲသုး နမ့ၢ်အဲၣ်ဒိးမၤတၢ်လၢ သုးတကပၤတခီန့ၣ်, အဝဲန့ၣ် တရားဝင် နဘၣ်က့ၤနုာ်ဆူၣ်ဝဲသ့ၣ်အိၣ်န့ၣ် တပ်မတော်တစ်ခုတည်းသော အဝဲန့ၣ် ပာ်ကဲဝဲ democracy စစ်စစ် န့ၣ်ဂီၢ်တၢ်ပှၤထုးလီၤနၤလၢကုၢ်လီၢ် ပှၤကယီၢ်တံၢ်ဃာ်နၤ ပြးကလးန့ၣ် တၢ်ဝဲန့ၣ် ပမဲာ်ချံမ့ၢ်တသဘှံးဘၣ်ဒုး, ပမဲာ်ချံမ့ၢ်တသဘှံး ပသးမ့ၢ်တသဘှံးဘၣ်ဒုး ပကွၢ်ပသ့ၣ်ညါ ပဆိကမိၣ် ပကွၢ်ဖျါခဲလၢာ်လီၤမးနီၤ. အဃိန့ၣ် အခဲအံၤ အဃိန့ၣ် ယအဲၣ်ဒိးတဲ အနီၢ်ကီၢ်တၢ်ကတိၤတထံလီၤနီၤ, ယတဲတၢ်ကတိၤတထံလီၤ ကနၣ်မ့ၢ်ထံ, ယတဲအါထံၣ်ဘၣ်, သနာ်က့န့ၣ် တၢ်ကတိၤတထံၣ်န့ၣ် တွံၢ်သးတဘိဘၣ်. ကညီတဘၣ်ပယီၤတဘၣ်, ဒုးနဲၣ်ခဲအံၤ, ပယီၤဒုးနဲၣ်တဘျီဘျီလံဧါ, တဒုးနဲၣ်နီတဘျီဒံးဘၣ်. ခဲဒုးနဲၣ်ယီၢ်ဆီၣ်ဝဲဒၣ်လၢန့ၣ်လၢအံၤန့ၣ်, နကွၢ်ကၢ်သိးဒီး ဒေါ်နအလံ company မတၤ, ဟ့ၣ်လီၤဝဲ director လၢ ရွှေမော်, ဝံၤဒီးသူလ့ၤ company ဟ့ၣ်လီၤဝဲဒၣ် director လၢ ယၤနဲဒ်ဧါ, ယၤနဲန့ၣ် အဝဲဖီၣ်ဃာ်ဝဲဒၣ် ကီၢ်ရ့ၣ်ကျဲတဘိန့ၣ်နီၤ, Asia ကျဲန့ၣ်, Asia Freeway ကျဲန့ၣ်, ဖီၣ်တံၢ်ဃာ်ဝဲ မိၣ်သးပ့ၤဝဲဒီးပ့ၤဝဲ, မၢပှၤခးခူသူၣ်ပယီၤလၢန့ၣ် စဲးလၢစဲး မၢပှၤခးခူသူၣ်ပယီၤစဲးလၢစဲးဘျီဒီး အဝဲသ့ၣ်ပ့ၤဝဲ, မၤဝဲဒ်န့ၣ်, အနီၢ်ကီၢ်န့ၣ် မ့ၢ်ဒုၣ်ဒါလဲၣ်ကွဲးလီၤ. နကွၢ်ကၢ်သိးဒီး ဒးဘီ ဒးဘီကဘျးန့ၣ် ယထံၣ်ကၠိလံတကံလီၤ လဲၤကွဲးဝဲန့ၣ် ပှၤထိကၠွ့အီၤ ဖဲန့ၣ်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 န့ၣ် လီၢ်ခံကတၢၢ်န့ၣ်တဘျးဘၣ် လိၣ်တစဲးလီၤသုထံၣ်ဧါ. ဘျးက့ၤလၢဖိဒိၣ်မုၣ်သရၣ်မုၣ် နီၢ်အဲၣ်မူဧါ နီတဂၤန့ၣ်, ဒီးသကိးသ့ၣ်တဖၣ်န့ၣ်, အနီၢ်ကီၢ်န့ၣ် ပှၤဆ့လီၤအီၤလီၤ. အဃိန့ၣ် ဒုၣ်ဒါန့ၣ် ဒုၣ်ဒါလီၤ. တဲဒၣ်သီၣ်လၢပှၤကညီနာ်က့န့ၣ် ယၤနဲန့ၣ် မၤဒုၣ်ဒါတၢ်မၤ သူလ့ၤ company န့ၣ် ယၤနဲန့ၣ်ကဲဝဲ director, ဖိသ့ၣ်လံၤသ့ၣ်ဧၢ ကနၣ်မ့ၢ်ထံ, တမ့ၢ်ပယီၤဟ့ၣ်လီၤပှၤကယံၤတကၢ်ပမၤတကၢ်ဒံးဘၣ်. တၢ်န့ၣ်မ့ၢ်ပယီၤဘိၣ်ဘၢပမဲာ်, ပယီၤဃၣ်ဒူၣ်ချၢပမဲာ်, ပယီၤမီၢ်စိရိၤသ့ၣ်တဖၣ်အံၤ, အဃိန့ၣ် ပကဘၣ်သ့ပျီၢ်လီၤပသး. အဃိန့ၣ် ပှၤလၢအမၤဒုၣ်ဒါတၢ်မၤတဲတၢ်သီၣ်လၢပှၤကညီနာ်က့န့ၣ် နကဘၣ်ရှဲထိးအီၤလီၤ. နတရှဲထိးဘၣ်န့ၣ် တညီဘၣ်. အဃိန့ၣ် ယအဲၣ်ဒိးတဲဒၣ်, ယအဲၣ်ဒိးတဲတကိးတၢ်ဒီးသုလၢတၢ်ဂ့ၢ်ဝဲန့ၣ် အဃိန့ၣ် သုးဖိသံၣ်ဖိ, သုကနၣ်တၢ်လၢသုမၤတၢ်ဒီး KNLA မ့ၢ်ဂ့ၤ, KNDO မ့ၢ်ဂ့ၤ, KNU မ့ၢ်ဂ့ၤ, ပိၢ်မ့ၢ်တဘၣ်ဘၣ်သုဘၣ်န့ၣ် ဟဲက့ၤကၠီၤတကျိၤ, သုဟဲက့ၤလၢနီၢ်ကစၢ်တဂၤယါန့ၣ် တကၠိၢ်ဖိကျိရၢန့ၣ် ပှၤဟ့ၣ်လီၤဝဲပယီၤခဲလၢာ်လီၤ. ခဲမုၢ်ဂီၤသုမ့ၢ်တနာ်ကွၢ်, ပယီၤမၤတၢ်ခဲအံၤန့ၣ် တစ်ချက်ခုတ်သုံးချက်ပြတယ်. အဃိန့ၣ် ယကတဲသုရှဲရှဲလီၤ ပျီသုသး ပယီၤမၤတၢ်ခဲအံၤ ပယီၤမ့ၢ် online မီၢ်စိရိၤမၤတၢ်ခဲအံၤန့ၣ် တစ်ချက်ခုတ်သုံးချက်ပြ, နီၣ်ဂံၢ်တၢတထံၣ်န့ၣ် ပှၤကဒုးတြီဆၢ, ပှၤကဒုးတြီဆၢက့ၤဒုၣ်ဒါ လၢအပှၤကလုာ်အဂီၢ်န့ၣ် အဝဲနီၣ်ဂံၢ်တၢတဖု, နီၣ်ဂံၢ်ခံဖုတဖု, ပှၤကညီဖိရၢအ့ၣ်လိာ်ဆိးက့ၤ, မၤဃုာ်တမုာ်လၢနၤ ဟးထီၣ်တၢ်ပၢၢ်ဆၢက့ၤအိၣ်က့ၤလၢဟံၣ်, သၢဖုတဖု, ပိာ်ဒုၣ်ဒါခံ, အခဲဖျါတြၢၢ်ကလာ်လီၤ. အဃိန့ၣ် တနီၤန့ၣ် ပာ်လီၤကျိဖျိးဆူယိၤကီၢ် သုးဖိသံၣ်ဖိရၢန့ၣ်, တနီၤ ဟဲက့ၤလၢပအိၣ်လီၤဒီး က့ၤဃ့အိၣ်ဘှံးက့ၤ က့ၤအိၣ်လၢကမျၢၢ် ကန့ၣ် ဟဲက့ၤပာ်ဖျါထီၣ်က့ၤသးဘျီ က့ၤအိၣ်က့ၤလၢကမျၢၢ်န့ၣ်, မ့ၢ်တပာ်ဖျါထီၣ်သးဘၣ်ယိၣ်လၢ ပကမၤကီမၤခဲသ့ၣ်ဝဲ ကန့ၣ်, ဂ့ၤနာ်က့န့ၣ် ဟဲက့ၤပာ်ဖျါထီၣ်သးက့ၤအိၣ်လၢကမျၢၢ်သ့လီၤ. သုအိၣ်မ့ၢ်သ့န့ၣ် ပှၤမ့ၢ်တမၤကီ KNU KNLA မ့ၢ်တမၤကီမၤခဲသုဘၣ်န့ၣ်, ပဝဲပကီၢ်သူလ့ၤအမံၤဒ် ပတမၤကီမၤခဲပှၤနီတဂၤဘၣ်. ပတဒုးပပှၤကလုာ်စ့ၢ်ကီးဘၣ်. ပပှၤကလုာ်တဘၣ်ဒုးပှၤဘၣ်. ပပှၤကလုာ်မ့ၢ်ဒုး နာ်က့ပပှၤကလုာ်လၢ အဒုးပှၤဒုးအိၣ်ခဲအံၤန့ၣ် ဃုထီၣ်တၢ်ကံၣ်တၢ်ဆံးအဲၣ်တၢ်ကမဲာ် သုးက့လွံၢ် အအံၤ အကွဲးကလုၢ်ဂၤန့ၣ် ကွဲးထီၣ်ဒီးလံာ်တဘ့ၣ် ယထံၣ်ပှၤဖိသၣ်ရၢဆှၢန့ၢ်ယၤ, တဲဝဲဒၣ်လၢ KTLA သုးခိၣ်အဲၣ်ခွံ အပှၤမၤသံ ပှၤသဝီဖိယဲၢ် ဃိးဂၤ, ဖဲဘၣ်န့ၣ် ယထံၣ်ပှၤပူၣ်လီၤဂာ် လၢတဃာ်ကျါန့ၣ် အဃိန့ၣ် ယကဘၣ်ကးက့ၤဒီးသုးခိၣ်အဲၣ်ခွံဒံး. အဃိန့ၣ် ပှၤအၢပှၤသီသ့ၣ်တဖၣ်အံၤန့ၣ် ယဘၣ်ယိၣ်လၢအဝဲသ့ၣ်န့ၣ် ကမၤသံပှၤဝံၤဒီး ကပူၣ်လီၤဝဲဒၣ်လၢ KTLA အခိၣ်န့ၣ် တၢ်ဝဲန့ၣ်အိၣ်ဘူးကီးဖိလီၤ. ယကွၢ်ဃီၤန့ၣ် ယသ့ၣ်ညါလီၤ. နာ်က့မၤတမၤမ့ၢ်ဘၢ မၤတဘၢဘၣ် တၢ်ကူၣ်အၢဒုး တၢ်လၢနဆိၣ်ထီထီၣ်မ့ၣ်အူန့ၣ် မ့ၣ်အူကဲၤလီၤ. မ့ၣ်အူကဲၤမၤတုၤလၢနဘၣ်က့ၤဖုလီၤလၢအပူၤတဂ့ၤ. မ့ၣ်အူကဲၤမၤ ပိၢ်တဘၣ်ဘၣ်က့ၤဖုလီၤလၢအပူၤကၢၣ်ဘၣ်. အဃိန့ၣ် ယအဲၣ်ဒိးတဲပျီဘၣ် သုးဖိသံၣ်ဖိ သုးခိၣ်သုးနၢ်သ့ၣ်တဖၣ်ခဲလၢာ် မ့မ့ၢ်လၢပသုးက့ဃုတကပၤအံၤန့ၣ် တၢ်တဘၣ်ဂီၢ်ဘၣ်နာ်က့န့ၣ် ဘၣ်ဂီၢ်ဒံးဒိၣ်ဆံးဒိၣ်ဆံး သနာ်က့န့ၣ် တၢ်ကွၢ်တလီၤပှၤဒုးအိၣ်လီၤ. ပ KTLA တၢ်ဂ့ၢ်ကီတအိၣ်ဘၣ်. ကွၢ်တလီၤနာ်က့ပတခဲဘၣ်နီၤ. အဃိန့ၣ် တၢ်မ့ၢ်တၢ်တီဒီး တမ့ၢ်တတီန့ၣ် ခါဆူညါန့ၣ် ကဖျါထီၣ်ဝဲကွ့ၢ်ကွ့ၢ်လီၤ. နမ့ၢ်မၤတၢ်မ့ၢ်တၢ်တီဒီး တၢ်မ့ၢ်တၢ်တီကလူၤပိာ်နခံလီၤ. နမ့ၢ်မၤတၢ်ကံၢ်တၢ်ကူဒီး တၢ်ကံၢ်တၢ်ကူကလူၤပိာ်နခံလီၤ. အဃိန့ၣ် ယတအဲၣ်ဒိးတဲတၢ်ကတိၤအါထံၣ်ဘၣ်. ယကတဲတၢ်ကတိၤဖဲတထံၣ်လီၤ. ကညီတဘၣ် ပယီၤတဘၣ်, ကရင်တကျ ဗမာတကျ, ပကဘၣ်ဂုာ်န့ၢ်က့ၤ, ပကဘၣ်မၤန့ၢ်က့ၤ တုၤအန့ၣ်, အခဲအံၤ လ့ၤတက့ၤပှၤတဒုးအီၣ်ဝဲဘၣ်. အဃိန့ၣ် ပတၢ်လီၢ်တၢ်ကျဲလၢညါ မီၢ်စိရိၤတအိၣ်နီတဂၤဘၣ်န့ၣ်, လၢခံက့ၤန့ၣ် အိၣ်ထီၣ်ဒီးမီၢ်စိရိၤဆီလီၤသးကတၢၢ်ကတၢၢ်နီၤ. စးထီၣ်လၢမဲာ်တမံၣ်ခံ ဟဲက့ၤထီၣ်လၢဃိၣ်သၢဖျၢၣ်က့ၤဆူ ပၢချၢ မၠဲပူၤက့ၤဆူ ဂီၤလ့ၤခံမတၤခံ က့ၤဆူသ့ၣ်ဘီဘိ က့ၤဆူဖလူ က့ၤလီၤလၢဝါတၢၢ်ဝါခး လၢညါပယီၤတအိၣ်ဘၣ်. ပယီၤဘၣ်လဲၤလီၤခးန့ၣ် ဘၣ်လဲၤလီၤခးန့ၣ်လၢအဝ့ၢ်ခိၣ်ဝ့ၢ်ဃၢၤအဝ့ၢ်ပူၤ ဘူးဒီးဝ့ၢ်နၢ်ပၤထံးဒီးန့ၣ် မးနခးဘၣ်. ခဲအံၤတမ့ၢ်ဘၣ်. ဆီလီၤသးလၢာ်လံ. အဃိန့ၣ် ဒ်လဲၣ်ဒ်လဲၣ် သးဆံးသးဂီၤလီၤတအိၣ်ဘၣ်. ဆီလီၤသးလၢာ်ဒၣ်ဝဲ. ကညီတဘၣ်ပယီၤတဘၣ်ဒီး ပကဘၣ်ဂုာ်န့ၢ်က့ၤတုၤအန့ၣ်လီၤ. ပတၢ်စံၣ်ညီၣ်ပၢလီၤသးခွဲးယာ် ပကဘၣ်ဂုာ်န့ၢ်က့ၤတုၤန့ၣ်လီၤ. ပကဒိးပၢဒီးဆှၢလီၤပသးလၢပှၤဝဲကၠီဒုဒု အခီပညီတအိၣ်လၢၤဘၣ်. အခဲအံၤသုခိၣ်သုနၢ်တအိၣ်လၢၤဘၣ် ပှၤကညီဖိသ့ၣ်နီၤ. ယကတဲသုလိၤလိၤလီၤ. အခဲအံၤသုခိၣ်သုနၢ်အိၣ်က့ၤဒၣ်လၢ KTLA အခိၣ်အနၢ်သ့ၣ်တဖၣ်လီၤ. သုနၢ်ပၢၢ်ဧါ. သုမ့ၢ်ပာ်ခိၣ်ပာ်နၢ်လၢခိၣ်နၢ်လၢအဂၤလၢလဲၤမၤသကိးတၢ်ဒီးဒုၣ်ဒါသ့ၣ်တဖၣ်န့ၣ် မ့ၢ်ဒၣ်သုကဲဝဲဒုၣ်ဒါအကုၢ်ဒီး သုမၤသကိးတၢ်ဒီးဒုၣ်ဒါလီၤ. အဝဲန့ၣ်သုဘၣ်သ့ၣ်ညါလီၤသုသးလိၤလိၤလီၤ. သုကမၤသကိးတၢ်ဒီးမီၤစတံဧါ, သုကမၤသကိးတၢ်ဒီးမီၤဆ့သူဧါ, သုကမၤသကိးတၢ်ဒီး Johnny ဧါ, သုကမၤသကိးတၢ်ဒီးဖီဒိၣ်ဧါ, သုကမၤသကိးတၢ်ဒီး အဝဲကၠီအီၣ်မီၤအံမတၤန့ၣ်ဧါ, သုကမၤသကိးတၢ်ဒီး ကၠီၤရွှ့ၤမီမတၤရၢန့ၣ်ဧါ, အဝဲန့ၣ်မ့ၢ်သုမၤတၢ်ဒီးဒုၣ်ဒါစ့ၢ်နီၤ, သ့ၣ်ညါလီၤသုသး, သုကမၤသကိးတၢ်ဒီး အဝဲ ဆၣ်ပံတူးမတၤသ့ၣ်ဧါ, လၢသုးက့လွံၢ်တကပၤလၢန့ၣ်ဒီး ကၠီအဲၣ်နၤမတၤသ့ၣ်ရၢန့ၣ်, ကၠီအဲၣ်နၤနာ်က့န့ၣ် အဝဲဒၣ် မဲာ်သမံခံ company ဝဲကၠီဒုန့ၣ် အကဲဝဲ director ယဲလီၤ. အဝဲန့ၣ် ဂၢၤသးသုးရ့ၣ်နွံသုးရ့ၣ်ခိၣ် ခဲအံၤန့ၣ် အဃိန့ၣ် ပလိၣ်တဲအါလီၢ်တအိၣ်လၢၤဘၣ်. အဃိန့ၣ် ဟးက့ၤပာ်ဖှိၣ်ထီၣ်က့ၤသးဒီး KTLA ခဲလၢာ်, ပဝဲပတဲလိၤလိၤလီၤ ပတခးသုဘၣ်. တလၢသုကခးပှၤဒီး သုတဘၣ်စံးကူထီၣ်ယံၤဘၣ်, လၢသုကမၤသကိးတၢ်ဒီးပယီၤ သုကထီၣ်ဒုးပှၤဒီး သုတဘၣ်စံးကူယံၤဘၣ်. သုစံးကူ ပသးမ့ၢ်ဟဲထီၣ်သု သုလၢာ်က့ၤလီၤ. အဃိန့ၣ် ပှၤအိၣ်တဂၤခံဂၤဟဲ comment, ဟဲ comment အသု KTLA န့ၣ် တဲဝဲ သုကသံလၢသုလုၢ်သုပှ့ၤတအိၣ်ဘၣ်. တလိၣ်ကတိၤထီၣ်တၢ်ယါန့ၣ်ဘၣ် ယအဲၣ်ဒိးတဲ မ့ၢ်ဘူၣ်န့ၣ်ဖုလီၤလၢပျီပူၤန့ၣ်ဝံၤလီၤ. ခးစါဝဲ KTLA တရီန့ၣ် သုသ့ၣ်ညါလီၤ. တၢ်ကမၤသးဒီးသုယါလဲၣ်န့ၣ်, သုခးစါဝဲ KTLA တရီန့ၣ်ကဲလံ. သုသ့ၣ်ညါမိၢ်ဖးလီၤ တၢ်ကမၤသးဒီးသုန့ၣ်. အဃိန့ၣ် ယအဲၣ်ဒိးတဲနၤကန့ၣ်လီၤ ပှၤလၢဟဲ comment တၢ်တလူၤတဆီၣ်ဘၣ်သ့ၣ်တဖၣ်. အဃိန့ၣ် ခဲအံၤန့ၣ် ပကဘၣ်မၤန့ၢ်က့ၤ ပထံပကီၢ်ဒီး ပကဘၣ်သူၣ်ထီၣ်ဆီလီၤက့ၤ ပထံပကီၢ်လီၤ. ပမ့ၢ်ကွၢ်လၢတၢ်ဘျၣ် အခဲအံၤန့ၣ် ထီဘိန့ၣ် ယတဲလီၤ တၢ်ဘျၣ်မၤနၢၤတၢ်တီ. အဃိန့ၣ် Roger အမံၤသီၣ်ထီၣ်ထံၣ်ဃီလၢ ယိၤတၢ်ကစီၣ်ပူၤသွးသုနၢ်ဟူဝဲသ့ၣ် မ်မတဂၤလဲၣ် လၢ BGF ဂီၢ် မၤဆ့ၣ်သူးဖီလာ်အိၣ်တဂၤ ဘိကိးအါမးတ့ၢ်ဝ့ဂီၢ် ယတိၢ်နီၣ်တန့ၢ်ဘၣ်နီၤ ယတကွဲးနီၣ်ဘၣ်. ပှၤသ့ၣ်တဖၣ်န့ၣ် ပၢဂၤခူပၢဂၤဝ့ၢ် မၤဆ့ၣ်သူးမတၤဒ်န့ၣ် အဃိန့ၣ် တူၢ်လိာ်ဝဲဒၣ်တြိးမၤဖံယါဒ်န့ၣ် သုကဲထီၣ်တၢ်ဘျၣ်တမျၢ်လၢာ်လံ သုသ့ၣ်ညါလီၤသုသးကၠီဒီးဧါ, ယအဲၣ်ဒိးတဲသု တၢ်ဝဲန့ၣ် အခိၣ်တလိၤလိာ်သးဒီး ကညီတၢ်ပၢၢ်ဆၢနီတစဲးလၢၤဘၣ် သုသ့ၣ်ညါ. အဃိန့ၣ် ယအဲၣ်ဒိးတဲသုရှဲရှဲယါန့ၣ်လီၤ. အခိၣ်တလိၤလိာ်သးဒီး ကညီတၢ်ပၢၢ်ဆၢနီတစဲးလၢၤဘၣ်. သုကဲထီၣ်တၢ်ဘျၣ်တမျၢ်, သုကဲထီၣ် mafia, သုကဲထီၣ် မူးယစ်ဆေးဝါး, အဝဲဒၣ်ပှၤအၢပှၤသီ gang န့ၣ် တနံၤ သုကတူၢ်ဘၣ် ဒ်သုဖှံအသိး, အဃိန့ၣ် ယသးအိၣ်တဲဘၣ် သုးမုၢ်သံၣ်ဘိယပှၤကလုာ်ခဲလၢာ် လၢသုးက့ကီၢ်ရ့ၣ်ကိးဘ့ၣ်ဒဲး ပာ်ဖှိၣ်ဆီတလဲထီၣ်က့ၤသး ဒ်သိးပမၤန့ၢ်က့ၤဝဲဒၣ်ပ ထံသဘျ့ကီၢ်သဘျ့ ကန့ၢ်ချ့ချ့အဂီၢ် တၢ်လၢကညီဒီကလုာ်စၢဖှိၣ်မၤဘၣ်အၢဃာ်ဝဲသ့ၣ်တဖၣ်တြိၤသံခဲလၢာ်, KNU ကရၢ နကဘၣ်ဆီတလဲက့ၤ, KNLA နကဘၣ်ဆီတလဲက့ၤ, KNDO နကဘၣ်ဆီတလဲခဲလၢာ်လီၤ. သုကနၣ်မ့ၢ်မုာ်ဒီးမုာ်, မ့ၢ်တမုာ်ဘၣ် တခဲသုဘၣ်. သုလီၤကီသုထံသုကီၢ် သုကဘၣ်ဆီလီၤသုကီၢ်လီၤ. သုကလဲၤမၤ KNLA ကီၢ်သူလ့ၤသုးမုၢ်ဒိၣ်ကီၢ်သူလ့ၤအခီပညီတအိၣ်ဘၣ်. KNU ကီၢ်သူလ့ၤသုးမုၢ် ကီၢ်သူလ့ၤပဒိၣ် အခီပညီတအိၣ်ဘၣ်. ပဂီၤရှဲရှဲအီၤ, KNU န့ၣ် ကဲပၣ်တံၣ်တဖု, ကဲပၣ်တံၣ်တဖုန့ၣ်ဒီးဝံၤလီၤ. KNU န့ၣ် အမံၤကအိၣ်ဒၣ်ဝဲ, KNU န့ၣ် အမံၤကအိၣ်ဒၣ်ဝဲလၢ KNU ကညီဒီကလုာ်စၢဖှိၣ်ကရၢ ပၣ်တံၣ်န့ၣ်အိၣ်ဒၣ်ဖဲဘၣ်န့ၣ် သနာ်က့န့ၣ် မံၤလၢအဘၣ်အၢဝဲန့ၣ် လၢစၣ်ဖိသ့ၣ်အစိၤန့ၣ် တုၤလၢခဲကနံၣ်အံၤန့ၣ် မံၤဘၣ်အၢလီၤ. တမ့ၢ်မံၤဂ့ၤဘၣ်. အဃိန့ၣ် ထိၣ်ထံပှဲၤထံကၠီၤထံ, ခိၣ်နၢ်လၢအသးပှၢ်န့ၢ်ယၤသ့ၣ်တဖၣ်, ခိၣ်နၢ်လၢအသးဘီၣ်န့ၢ်ယၤသ့ၣ်တဖၣ်, ဖိလံၤလၢအကဲယဖိယလံၤသ့ၣ်တဖၣ်, ထိၣ်ထံကၠီၤထံကနၣ်ထံ ဒွးတၢ်မ့ၢ်ထံ, ယအဲၣ်ဒိးတဲဝဲန့ၣ်. အဃိန့ၣ် ထီဘိန့ၣ်ယတဲလီၤ, ကွၢ်တၢ်မ့ၢ်ယံၤ, ဆိကမိၣ်တၢ်မ့ၢ်ထီ. အဃိန့ၣ် သုပတလီၤတဲာ်တဂ့ၤ. ပမ့ၢ်မၤဒ်အံၤ ပကလီၤတဲာ်, နာ်က့ခဲအံၤပလီၤတဲာ်တန့ၢ်လၢၤဘၣ်နီၤ, ပဒုးအိၣ်ထီၣ်က့ၤဝဲဒၣ် ပ KTLA လၢအမ့ၢ်ကီၢ်သူလ့ၤ ကီၢ်သူလ့ၤသုးမုၢ်ဒိၣ်အံၤန့ၣ် ပတလီၤတဲာ်လၢၤဘၣ်. အဃိန့ၣ် ကီၢ်ပယီၤပူၤ ပှၤကွၢ်ကၠိဝဲ ပှၤကလုာ်ကီၢ်ကလုာ်ဒဲးကွၢ်ကၠိဝဲ ထံဂုၤကီၢ်ဂၤစ့ၢ်ကီး ကနၣ်ထံတၢ် ကွၢ်ကၠိပှၤ, အဃိန့ၣ် တလိၣ်သးဆံးသးဂီၤနီတစဲးဘၣ်, ယအဲၣ်ဒိးတဲသုန့ၣ်လီၤ. ခါဆူညါန့ၣ် ပအိၣ်ဒီးတၢ်မၤနၢၤ, သပှၢ်ကတၢၢ်န့ၣ် ပတမၢအီၤလီၢ်တအိၣ်ဘၣ်. သနာ်က့ဆူမဲာ်ညါဃီ သၢနံၣ်လွံၢ်နံၣ်ကဒီးန့ၣ် ဘၣ်တဘၣ် သုမ့ၢ်တသံဘၣ် သုကထံၣ်ဘၣ်လၢ ပ ထိၣ်ပှၤမိၢ်ပှၢ်န့ၣ် ကထူၣ်ဖျဲးထီၣ်, ထိၣ်ပှၤမိၢ်ပှၢ်န့ၣ် မ့ၢ်ထူၣ်ဖျဲးထီၣ်န့ၣ် ဒ်သိးသ့ၣ်ဝဲတၢ်တီၤရဲၣ်ကျဲၤန့ၣ် မၤဝဲတန့ၢ်လၢၤဘၣ်. လၢညါလၢညါန့ၣ် ယတဲလံ, မ့ၢ်အီၤလဲၣ်ဒီး အီၣ်ဆါစိၣ်ကံၤန့ၣ် အိၣ်ဒီးတၢ်တီၤရဲၣ်ကျဲၤလၢ ပှၤကညီဖိန့ၣ် ကဒုးကဲဝဲအကုၢ်လီၤ. အဃိန့ၣ် အခဲအံၤ အပှၤဟဲက့ၤထီၣ်တဒူၣ်ဒူၣ်တဂၤဂၤနာ်က့ တဲဝဲဒၣ်လၢ ပှၤကညီဖိန့ၣ် လ့ၤတက့ၤ ပတဟ့ၣ်အီၤထံဟ့ၣ်အီၤကီၢ်ဘၣ်. အဃိန့ၣ် အသုးဖိသံၣ်ဖိန့ၣ် သြီဝဲသဘောတရားန့ၣ်, အဃိန့ၣ် ထိၣ်ပှၤမိၢ်ဝဲနာ်က့န့ၣ် အတၢ်တီၤတၢ်ရဲၣ်တၢ်ကျဲၤန့ၣ်လၢ ပှၤကညီဖိန့ၣ် လံၣ်ဝဲသးလီၤ. တဟ့ၣ်ဝဲထံကီၢ်ဘၣ်, ကၢ်သိးအပၢ်လီၤ. ကၢ်သိးအပၢ်လီၤ. အပၢ်န့ၣ် အပ့ၤလိာ်စးဆိၣ်န့ၣ် လံၣ်တၢ်ဖဲဘၣ်န့ၣ် အိၣ်တဘျုးတီၤ ကၢ်န့ၣ်, အဃိန့ၣ် အဖဲဘၣ်န့ၣ် မ့ၢ်ထူၣ်ဖျဲးထီၣ်န့ၣ် ဘၣ်တဘၣ် အဝဲသ့ၣ်န့ၣ် ကဘၣ်ဂဲၤလီၤက့ၤသးဒီး ပှၤအိၣ်တဖု, ယတတဲသုဘၣ်. ပဝဲဒုး ပူၤပှၤလီၤ. ကဂဲၤလီၤသးဒီးပှၤအိၣ်တဖုဒုး ဘၣ်တဘၣ် အဝဲသ့ၣ် ကလီၤမၢ်ဖဲဘၣ်န့ၣ်သ့. အဃိန့ၣ် ပမၤကယီယီ 2025 ပကမၤတုၤလၢပဆီလီၤက့ၤ ပကီၢ်သူလ့ၤ ကီၢ်မုၢ်လါဟ့န့ၣ်, ကီၢ်သူလ့ၤကီၢ်မုၢ်လါဟ့န့ၣ်လီၤန့ၣ်, အဃိန့ၣ် ပကအိၣ်ဒီးတၢ်တီတၢ်ရဲၣ်တၢ်ကျဲၤကိးဂၤဒဲး, ဒီးပကဟဲက့ၤ ပာ်ဃူပာ်ဖိးထီၣ်က့ၤသး ပကမၤသကိးတၢ်လၢတၢ်နာ်န့ၢ်လီၤသး အဃိန့ၣ် ထီဘိန့ၣ်ယတဲလီၤ, ပကသူၣ်ထီၣ်ကီၢ်တဘ့ၣ်န့ၣ် ပကသူၣ်ထီၣ်ထဲပှၤကညီဖိလီၤ, ပသူၣ်တန့ၢ်ဘၣ်. ပဘၣ်ဖီၣ်လီၤစုဒီး ကလုာ်ဂၤသ့ၣ်တဖၣ်ညါခဲလၢာ်လီၤ. လူမျိုးမရွေး ဘာသာမရွေး မတ်ကျားမရွေး တန်းစားမရွေးနီၤ, တၢ်လွံၢ်ခါန့ၣ် ပကဘၣ်ဖီၣ်တံၢ်ဂၤ စှီၤတံၢ်ဂၤကျၢၢ်မုၢ်ဆူလီၤ. နကသူၣ်ထီၣ်ထံကီၢ်တဘ့ၣ် နကသူၣ်ထီၣ်ထဲပှၤကညီဖိန့ၣ် ကီၢ်ဝဲပူၤတမ့ၢ်ပအိၣ်ထဲပှၤကညီဖိဘၣ်, ပအိၣ်လူၤဘီစိၤလီၤ. အဃိန့ၣ် ပှၤလၢအကြၢးဒီးလီၢ်ဒီးလၤ ကလုာ်ဂၤနာ်က့လၢအကြၢးဒီးလီၢ်ဒီးလၤ တၢ်ကူၣ်ဘၣ်ကူၣ်သ့အိၣ်ဒီးန့ၣ် နဘၣ်ဟ့ၣ်လီၤ အမူဒါလီၢ်လၤကွ့ၢ်ကွ့ၢ်လီၤ. နတဟ့ၣ်လီၤဘၣ်တသ့ဘၣ်. နကယီၢ်တံၢ်ဂၤအီၤဒ်သိးဒီး အဝဲဒၣ် ပှၤမၤဝဲတဘိတမ့ၢ် အာဏာရှင် တဘိတမ့ၢ် ယီၢ်တံၢ်ဂၤပှၤခဲအံၤ နမၤတသ့ဘၣ်. ခဲအံၤန့ၣ် နကဘၣ်လဲၤတၢ်လၢ federal democracy သုတကဲထီၣ် အာဏာရှင် တဂ့ၤန့ၣ် အဃိန့ၣ် ပကဘၣ်ပျီၢ်သး သပှၢ်ကတၢၢ် မ့ၢ်မ့ၢ်မ့ၢ်ဖုဒဲး တၢ်ဘျုးလီၤနီၤ. အဃိန့ၣ် ယအဲၣ်ဒိးတဲ ဃူဘၣ်ယပှၤကလုာ်ယၤန့ၣ်လီၤ. ပှၤယမ့ၢ်ဆါယလဲၤထဲး ယမ့ၢ်သၢဘ့ၣ်ဒ် တဲယတၢ်ဘိၣ်ထီၣ်လီၤဘၣ်. တနံၤညါအံၤ ဘၣ်ယပှၢ်တဃဲး ဆါယၤ ယခိၣ်သၣ်ဃံတကပၤ OK ကၢ်လီၤနီၤ. ယကတဲတကိးထီၣ်ဒီးသုပှၤအံၤလီၤ. အဃိန့ၣ် ပျီၢ်သူၣ်ပျီၢ်သး ပကမၤန့ၢ်က့ၤ ကညီတဘးပယီၤတဘးန့ၣ် ပကမၤန့ၢ်က့ၤ ပာ်ဖှိၣ်ထီၣ်လီၤက့ၤသးဃူဃူဖိးဖိး, ပကဒုးသကိး ပကမၤသကိး တန့ၢ်ဘၣ်တသ့ဘၣ်နီၤ. အဃိန့ၣ် ဟဲက့ၤပာ်ဃူပာ်ဖိးထီၣ်က့ၤသး သုပတဒိးကိးကဘျံး ဒိးကိးကဘျၣ်လိာ်သးတဂ့ၤ, မၤလၢ KNLA ကီၢ်သူလ့ၤ, KNU ကီၢ်သူလ့ၤ မၤဒ်န့ၣ်တဂ့ၤ, KNU န့ၣ်မ့ၢ်ဒၣ်ပၣ်တံၣ်တဖုလီၤ. နမၤတၢ်တသ့နီတမံၤဘၣ်. အဃိန့ၣ် ပၣ်တံၣ်တဖုဒီး တမ့ၢ်ပၣ်တံၣ်လၢအမံၤဂ့ၤလၢၤဘၣ်. ပၣ်တံၣ်လၢအမၤလဲၤမၤသကိးတၢ်ဒုၣ်ဒါတဆီဘၣ်တဆီ တဆီဘၣ်တဆီ လၢစၣ်ဖိသ့ၣ် စၣ်ဖိသ့ၣ်ဝံၤဒီး ဟဲထၢၣ်သၣ်မွ့ ဟဲထၢၣ်သၣ်မွ့ဒီး မၤလၢဖုမူတူဒီး အဃိန့ၣ်တၢ်အံၤ နီၣ်ဂံၢ်တၢခံသၢလံဒီး သုကလၢၢ်မ့ၢ်တဘၣ်ဘၣ်ဃီဒီး ပမၤတဘၣ်လၢၤက့ဘၣ်. ယကတဲညီက့ၤလၢသုတပံဘၣ်လီၤ. သုကနၣ်မ့ၢ်မုာ်ဒီးမုာ် မုာ်တမုာ်ဘၣ်ဒီးဆိလီၤ. ပဝဲပှၤပံၤပှၤကၠီၣ်ဒီး ပတလဲၤမၤဃုာ်တၢ်ဒီးပယီၤဘၣ်. အဃိန့ၣ် ပှၤတနီၤတဲတဲဒီး ပတလဲၤမၤဃုာ်တၢ်ဒီးပယီၤ သုထံၣ်တလဲၤကၢ်သိးကၠီတီနံတဲဝဲဒၣ်န့ၣ် ပခးတၢ်တဘၢၣ်ဘၢၣ်အံၤဒီး ပှၤခးတၢ်ဒီးတမ့ၢ်ကၠီတီနံတၢ်ရဲၣ်တၢ်ကျဲၤ, အဝဲလဲၤကတိၤတၢ်ဒီးဒုၣ်ဒါလၢန့ၣ်ဒီး တဲပယီၤဂ့ၤတကွဲးမးတအိၣ်ဘၣ်, လၢလီၢ်ခံအီၤစဲးခူသူၣ်လိာ်သးဒီး phone, လဲၤထံၣ်ခူသူၣ်လိာ်သး, ကၢ်သိးဒီးတံၤမသ့းပိစၢ် မ့ၢ်အီၤလဲၤအဘၣ်ညါကွံကွၢ်သးတဂၤလၢခံ, လဲၤလၢမ့ၢ်အီၤလဲၤအိၣ်မ့ၢ်အီၤလဲၤဟ့ၣ်လီၤလၢ သူရၣ်ဘွဲ့မတၤဘွဲ့ဒီးကျိၣ်တစ့ဒီး ဆွေတစ့မတၤတစ့ သုတဘၣ်ဘၣ်ဝဲဒီး အဃိန့ၣ် ဖုကစၢၢ်တဲနၢ်ကိၤသုတၢ်ဘၣ်, ဖုကစၢၢ်တဲဒၣ်န့ၣ် တဲဒဲးတိလီၤ. အဃိန့ၣ် ပှၤလၢတူၢ်ဘၣ်ဝဲရၢကနၣ်တမုာ်ဘၣ်, နာ်က့ ကနၣ်တမုာ်ဘၣ်နာ်က့ ဘၣ်ပျံၤလိာ်သး, ဖုကစၢၢ်တပျံၤလိာ်သးဘၣ်, ဖုကစၢၢ်ဝဲတဲတဲဒိတၢ်လီၤ. တတဲကန့ၣ်ဘၣ်နပှၤကျါ တသ့ၣ်ညါလီၤ, နတဲလံမး တသ့ၣ်ညါလီၤသးဒီး, အဃိန့ၣ် နကမၤဒ်လီၤ. အဃိန့ၣ် ကတဲသကိးတၢ်ပှဲၤအံၤလီၤ. ခါဆူညါ တဆၢဒီးမး အနီၢ်ကီၢ်တၢ်ကၢၣ်တဲလီၤယသးတၢ်ဒိၣ်မးတၢ်အံၤ, တၢ်တနွံခံနွံအံၤ တဲဃုာ်တၢ်တမုာ်ဘၣ်ဘၣ်. အဃိန့ၣ် ယခိးကနၣ်တၢ်အံၤဒီး တၢ်အံၤဒုးတၢ်တတဲဘၣ်ဒုးတၢ် ပှၤကညီဖိတကျါအံၤ တလီၤဆီဒီး ပှၤမဲာ်ချံတဘှံးဒီး ယသရၣ်ဝံမးန့ၣ် အမဲာ်ချံတထံၣ်တၢ်နီတကပၤဘၣ်. မဲာ်ချံဘၣ်တဘိန့ၣ် မဲာ်ချံအဂီၤခံတိၢ်လၢာ်န့ၣ် တၢ်မ့ၢ်တၢ်တီထံၣ်ဝဲမးနီၤ. အဃိန့ၣ် ပမဲာ်ချံကဲၤကလံကၠီၣ်ဝဲကဲၤဒီး မဲာ်ချံတဘှံးသံသိလၢ ကွၢ်တၢ်မ့ၢ်တၢ်တီတဖျါဘၣ်ခါ ပှၤယကနၣ် အိၣ်တဘၣ်လဲၣ်. အဃိန့ၣ် ခဲအံၤန့ၣ် ပမ့ၢ်ဘၣ်ကွၢ်က့ၤန့ၣ် ပှၤလၢအိၣ်လၢတၢ်ပၢၢ်ဆၢပူၤ ဟဲအိၣ်လၢကီၢ်အမဲရကၤဒီး ကၢ်သိးသရၣ်ဝံအကရူၢ်န့ၣ် အဝဲဆီၣ်ထွဲမၤစၢၤက့ၤအပှၤကလုာ် အန့ၣ်န့ၣ် မဲာ်ဘျီၣ်စုတိၤခီၣ်တိၤလၢတၢ်ပၢၢ်ဆၢပူၤ ကြၢးပဘၣ်မၤစၢၤဘၣ် အဝဲသ့ၣ်ဟဲအိၣ်လၢၤဘၣ် မၤစၢၤလီၤကဒါကတၢၢ် အဃိန့ၣ် တၢ်ခိၣ်ခံကဒါလၢာ်လံတၢ်တရၢအံၤ အဃိန့ၣ်မ့ၢ်တဲထီန့ၣ်ထီလီၤ တဲဂုာ်မုာ်လီၤ တဲတကိးတၢ်သုပှဲၤလီၤ တၢ်ဘျုးယွၤဆိၣ်ဂ့ၤသုကိးဂၤဒဲး.